လၢအဂ့ၤ တဘျီကဒီး, ဒီပုၢ်ဝဲၢ်ကညီဖိခဲလၢာ်ခဲဆ့, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ လၢအကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး, တနံၤညါအံၤ မ့ၢ်ဝဲဒၣ် လါထီၣ်အသီ 20, December 20, ဒီးမ့ၢ်ဝဲဒၣ် ထံကီၢ်ဃုဘ့ၣ် အတၢ်ဟဲအိၣ်ဖှိၣ်သကိး လၢကီၢ်ကၠီၣ်တဲၣ်ပူၤ, ထံကီၢ်လၢအအိၣ်ဘူးဝဲဒၣ်ဒီး ကီၢ်ပယီၤအဆၢသ့ၣ်တဖၣ်, တၢ်ကစီၣ်တခါအံၤနီၤ ဘၣ်တၢ်ပာ်ဖျါထီၣ်ဒီးပဲာ်ထံနီၤဖးလၢ သုးထံၣ်ဆါ live အဝဲစးထီၣ်အိၣ်ဖှိၣ်ဝဲ 19 သီ, ဒီးတနံၤညါ 2 သီ ကကတၢၢ်တၢ်တနံၤညါအံၤ, နီၤဒီးထံကီၢ်လၢ အဝဲဟဲအိၣ်ဖှိၣ်သကိးဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ထံကီၢ်လၢ အကီၢ်ဆၢန့ၣ် ကဲဘူးလိာ်သးဒီးကီၢ်ပယီၤ ပဟ့ၣ်တၢ်အဒိ ကမ့ၢ်ဝဲတရူး, India, Bangladesh, ဒီးလါ ဒီးကၠီၣ်တဲၣ်သ့ၣ်တဖၣ်နီၤ. ဒီးလၢတၢ်ကစီၣ်တၢ်ပဲာ်ထံနီၤဖးတခါအံၤ ပာ်ဖျါထီၣ်မးဝဲဒၣ်လၢတၢ်ကစီၣ်သန့တခါလၢ သုးထံၣ်ဆါယူၤ တၢ်ကစီၣ်သန့ ပာ်ဖျါထီၣ်ဝဲဒၣ် ကီၢ်ကၠီၣ်တဲၣ် အပဒိၣ်ဖးဒိၣ်မ့ၢ်ဂ့ၤ အကီၢ်ခိၣ်မ့ၢ်ဂ့ၤ အတသံၣ်လီၤတိၢ် တဲဝဲဒၣ်နီၤ. တတကးဒံးဘၣ် တၢ်ကစီၣ်သန့တမ့ၢ်ထဲတခါဘၣ် တဘျုးခါညါ ဘၣ်ဆၣ်ယမ့ၢ်ကွၢ်တၢ်တခါအံၤန့ၣ် မၤသးအတၢ်ပဲာ်ထံနီၤဖးန့ၣ် အလၢပှဲၤဂ့ၤတစဲးဖိနီၤ. နာ်က့ယဟံးန့ၢ်န့ၣ် တၢ်ဂ့ၢ်တခါလၢ အဘၣ်ဃးလၢ ကီၢ်ကၠီၣ်တဲၣ်ဒီးကီၢ်ပယီၤအတၢ်ဂ့ၢ်နီၤ. ဒီးတၢ်ကတိၤသကိးလၢအသကွီၢ်လၢအကါဃၢၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်စုလီၤဃုာ်လၢတၢ်ပတုာ်ကွံာ်ဝဲဒၣ်တၢ်မၤတၢ်စုဆူၣ်ခီၣ်တကး တၢ်ဆါအီၣ်ပှၤကူပှၤကညီသ့ၣ်တဖၣ်ဒီး call center ဒီးကသံၣ်မူၤဘူၣ်သ့ၣ်တဖၣ် အဝဲသ့ၣ်အိၣ်ဖှိၣ်သကိးနီၤ. မ့မ့ၢ်ကီၢ်ကၠီၣ်တဲၣ်န့ၣ် အဝဲအၢၣ်လီၤဒီးတူၢ်လိာ်ဝဲလၢကဘှါစွဲစၢၤဝဲဒၣ် ကီၢ်ပယီၤအတၢ်ဂ့ၢ်တၢ်ကျိၤအတၢ်ကီသ့ၣ်တဖၣ် ယတဲပာ်လၢ clip အပူၤန့ၣ် ဖးယံာ်လံ တချုးတုၤလၢတုၤလၢတၢ်အိၣ်ဖှိၣ်တဘျီညါအံၤဘၣ်န့ၣ် မ့ၢ်နီၣ်ဘၣ်က့ၤနီၤ ပှၤလၢကွၢ်ဘၣ်သ့ၣ်တဖၣ် ကီၢ်ကၠီၣ်တဲၣ်ဃ့ကဲထီၣ်ဝဲခၢၣ်စးလၢကကျဲၤဃူကျဲၤဖိးတၢ်မၤနီၤ. ဖဲလၢအဝဲဒၣ်လဲၤအိၣ်ဖှိၣ်လၢထံကီၢ်ဂၤခိၣ်နၢ် ပကိးမးလၢ สุดยอดผู้นำ လၢအဝဲသ့ၣ်လဲၤအိၣ်ဖှိၣ်ဝဲသ့ၣ်တဖၣ် လၢ ASEAN အပူၤန့ၣ် အဝဲသ့ၣ်ထံၣ်ဝဲဒၣ်လၢကီၢ်ပယီၤတၢ်ကီတၢ်ခဲအိၣ်နၤဧၢ, တမ့ၢ်တၢ်လၢအဂ့ၤဘၣ်, တၢ်ဒုးတၢ်ယၤအိၣ်ဝဲဒၣ်တလံၤလၢထံပူၤကီၢ်ပူၤ, တၢ်တဂၢၢ်တကျၢၤဘၣ်, ဒီးယိၤအပဒိၣ်ခီန့ၣ် အဲၣ်ဒိးကဲထီၣ်ခၢၣ်စးဘၣ်မတၤဒ်လဲၣ် တၢ်န့ၢ်ဘျုး ဒီးကီၢ်ပယီၤန့ၣ် အါနီၣ်မ့ၢ်ထံကီၢ်ကါဃၢၤလၢ ASEAN အပူၤခဲလၢာ် ပတဲဘူၣ်နီၤ, အအါဂ့ၢ်ကျိၤဒ်လဲၣ်ဒုး တဆိကမိၣ်တလိၣ်တဲဘၣ်ပသ့ၣ်ညါလီၤ တၢ်ဆါတၢ်ပှ့ၤကလုာ်ကလုာ် ကိးမံၤဒဲးဃၣ်ဃၣ် လဲၤဃုာ်ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ဒီးကီၢ်ပယီၤ ဆှၢထီၣ်ဝဲအခၢၣ်စး မ့မ့ၢ် online ဒုး လၢတၢ်ကစီၣ်ပူၤတပာ်ဖျါထီၣ်ဘၣ် ဆှၢထီၣ်ဝဲဒၣ် အခၢၣ်စးလၢအမ့ၢ်ဝဲ ပတဲမးလၢထံဂၤကီၢ်ဂၤအပဒိၣ်ဖးဒိၣ်န့ၣ်နီၤ, လၢမီၤသီတကပၤ ဝဲဒၣ်မံၤဝဲဒၣ်လၢတၢ်ဆွ့, တၢ်ဆွ့န့ၣ် ပနၢ်ဟူမး พลเอกอาวุโส ตาช่วย, တၢ်ဆွ့မ့ၢ်တၢ်ဆွ့လဲၣ်သ့ၣ်ညါဘၣ်, ကဘၣ်ထူဝဲတမံၤနီၤ. ဒီးတၢ်လၢအလီၤပဲာ်ထံနီၤဖးန့ၣ် တၢ်ကစီၣ်သန့တခါအံၤစံးဝဲဒၣ်ဒ်အံၤနီၤ, တဲဝဲဒၣ်လၢ တၢ်ဆွ့န့ၣ် ဟဲပာ်ဖျါထီၣ်ဝဲဒၣ်လၢပဝဲဒၣ်ကီၢ်ပယီၤအံၤနီၤ, ပကဟ့ၣ်လီၤက့ၤတၢ်စိတၢ်ကမီၤလၢထံကီၢ်အစုပူၤ ထံဖိကီၢ်ဖိအစုပူၤလီၤ. ဖဲ 2025 ခဲမဟိ, ခဲမဟိဒီးစးထီၣ်လၢနံၣ်ထီၣ်သီလါဆူမဲာ်ညါန့ၣ်သနီၤ နီၢ်ကီၢ်န့ၣ် ပှၤသ့ၣ်ညါဝဲဒၣ်လၢ အတမ့ၢ်တၢ်မ့ၢ်တၢ်တီဘၣ်. အမ့ၢ်ဝဲသုးအတၢ်ရဲၣ်တၢ်ကျဲၤခဲလၢာ်ခဲဆ့လီၤ. ဘၣ်မတၤဒ်လဲၣ်, ဖး တံၢ်လၢအထီဒါအတထံၣ်ဃုာ်ဒီး သုးအပဒိၣ်တဖုဘၣ်န့ၣ် ဘၣ်တၢ်ဖၠူးကွံာ်အီၤလဲၤကၠီခဲလၢာ်ခဲဆ့လၢဃုာ်ဒီး NLD အဖးန့ၣ် ဒီး အဝဲကီၢ်ပယီၤတဘ့ၣ်ဧါ တမၤထွဲစ့ၢ်ကီးတၢ် ASEAN အတၢ်ပာ်ပနီၣ်တၢ်အၢၣ်လီၤအီလီၤယဲၢ်ထံၣ်စ့ၢ်ကီးဘၣ်, အဒိးစဲးဝဲတဖျိဘၣ်. တၢ်လၢလီၤဆီန့ၣ် တၢ်ကစီၣ်သန့တခါ သုးထံၣ်ဆါလါ ဟဲပာ်ဖျါထီၣ်ဝဲဒၣ်ဒ်အံၤ, ပှၤကီၢ်ကၠီၣ်တဲၣ်ပဒိၣ်လၢထံဂၤကီၢ်ဂၤပဒိၣ် လၢအမံၤလၢ မၤရံစညံဖုံတဂၤအံၤ ဟဲပာ်ဖျါထီၣ်ဝဲပှဲၤဒီးတၢ်သူၣ်ပိၢ်သးဝး တၢ်သူၣ်ခုသးခု, ဖျါမးဒ်သိးလၢကီၢ်ကၠီၣ်တဲၣ်အိၣ်ဒီးတၢ်စုၣ်လီၤဃုလၢကမၤ ဃူမၤဖိးစၢၤက့ၤဝဲဒၣ်ကီၢ်ပယီၤတဘ့ၣ်ညါအံၤလီၤ. ဒီးဟဲထီၣ်ဒီးအီၣ်ပတြၢၤ ပတြၢၤမးဝဲဒၣ် ကီၢ်ပယီၤပဒိၣ် လၢအဝဲအိၣ်ဒီးတၢ်ထံၣ်လၢအထီ တဲဝဲဒၣ်နီၤ လၢအဝဲဒၣ်ကအိၣ်ဒီးတၢ်ဃုထၢ ခိၣ်နၢ်လၢအသီတဘျီန့ၣ်လီၤ. မ့ၢ်သံကွၢ်ဝဲက့ဧါ တၢ်ကစီၣ်သန့တဲဝဲဒၣ်နီၤ မ့ၢ်ပှၤကၢ်ဃၢၤကထံၣ်ဃုာ်ဒီးက့ဧါလၢအစံၣ်အပူၤ, တၢ်ပာ်ပနီၣ်ယဲၢ်ထံၣ်မး မၤဝဲတလၢပှဲၤဘၣ်. တၢ်နီၣ်သံးခီန့ၣ် တလိၣ်လၢကဃုထၢ တၢ်ကစးထီၣ်ဒုးအိၣ်ထီၣ်တၢ်ဃုထၢခိၣ်နၢ်န့ၣ် တၢ်ဒုးတၢ်ယၤတဘၣ်အိၣ်လၢၤလၢထံပူၤကီၢ်ပူၤဘၣ်. တၢ်အ့ၣ်လိာ်ဆိးက့တဘၣ်အိၣ်ဘၣ်, တၢ်ထီဒုၣ်ထီဒါတဘၣ်အိၣ်ဘၣ်ဒီး ပဒိၣ် ပယီၤပဒိၣ်န့ၣ် ကမၤဆူၣ်မၤကၠီၤဝဲပှၤကလုာ်ဒူၣ်လၢဖီၣ်စုကဝဲၤလၢထီဒါအီၤ သုတဘၣ်အိၣ်ဝဲလၢၤတဂ့ၤ. ဘၣ်ကျဲၤဃူကျဲၤဖိးတၢ်ဂ့ၢ်တဖၣ်န့ၣ်ခဲလၢာ်, ကၠီၣ်တဲၣ်မ့ၢ်အဲၣ်ဒိးမၤစၢၤဝဲန့ၣ် စံးဝဲဒ်န့ၣ်နီၤ, တမ့ၢ်ယတဲဘၣ်နီၤ, ယတဲပီၢ်ဝဲဒၣ်တၢ်ကစီၣ်ခံခဲလၢာ်လီၤနီၤ. မ့မ့ၢ်တခီအဝဲထီၣ်ဟးထီၣ်ဒီး ပတြၢၤဝဲဒီးပာ်ဖျါထီၣ်တၢ်သူၣ်ခုသးခုဒီးကီၢ်ပယီၤပဒိၣ်လၢ အမ့ၢ်သုးတဖုညါအံၤ လၢကဒုးအိၣ်ထီၣ်ဝဲဒၣ်တၢ်ဃုထၢ လၢ 2025 န့ၣ်လီၤ. တၢ်လၢအလီၤသးအုး မ့ၢ်ဝဲဒၣ် ပှၤအါဂၤဟဲထီၣ်ပဲာ်ထံနီၤဖးဒီးထံၣ်ဝဲဒၣ်လၢ မ့ၢ် online န့ၣ် သိအီၣ်ဝဲဒၣ်ကီၢ်ကၠီၣ်တဲၣ်လၢကမ့ၢ်တၢ်စုတၢ်ကဝဲၤလၢအဂီၢ် ဒီးကီၢ်ကၠီၣ်တဲၣ်န့ၣ် ကကဲထီၣ်ဘၣ်ဖုး ကီၢ်ပယီၤအကုၢ်န့ၣ်လီၤ. ကတဲမးလၢလိၤလိၤလၢကနၣ်သ့နီၤ. အခီပညီသူအီၣ်ဝဲလၢတၢ်ကူၣ်အကလုာ်ကလုာ်, ကွဲမုာ်ဝဲဒီးဟ့ၣ်ထီၣ်ဝဲ တၢ်မုၢ်လၢ်လၢအကပၤသ့ၣ်တဖၣ်ပာ်ဒီး ကီၢ်ကၠီၣ်တဲၣ်န့ၣ် ဖျါမၤဒ်သိးလၢအအိၣ်ဃူဝဲဒၣ်ကီၢ်ပယီၤလၢတၢ်ကစးထီၣ်ဃုထၢခိၣ်နၢ်တဘျီအံၤလီၤ. 2025 အံၤ ခဲမဟိ အိၣ်က့ၤတလါတအိၣ်လၢၤ, ကဒုးအိၣ်ထီၣ်ဝဲဖဲလဲၣ်တလါလဲၣ်ဒုးပတသ့ၣ်ညါက့ဘၣ်နီၤ. ဒီးအဝဲအီၣ်မတြၢၤစ့ၢ်ကီးဝဲဒီးတၢ်ကွဲးနီၣ်ဆူးနီၣ်ကွဲးနီၣ်ဝဲထံဖိကီၢ်ဖိအမံၤအသၣ်သ့ၣ်တဖၣ် မ့ၢ်ဝံၤန့ၣ် အကတၢၢ်န့ၣ် မ့ၢ်ကလုာ်ဒူၣ်လၢဖီၣ်စိကမီၤလၢအထီဒါဝဲဒၣ် မင်းအောင်လှိုင် အတၢ်ကပာ်ဃုာ်လၢအသီက့ဧါ, ကဆှၢလီၤပှၤခီၣ်ယွ့သးက့ဧါ, မ့တမ့ၢ်ဘၣ်ပယီၤပဒိၣ်ကစၢ်ဃုထၢ တရၢထီၣ်ပၠးပှၤမံၤပှၤသၣ်ပှၤနီၣ်ဂံၢ်နီၣ်ဒွးဝံၤဘျီဒီး အဝဲဒၣ် ကစၢ်ဟံးန့ၢ်ညီလံာ်အတၢ်ဃုထၢကွဲးလီၤညီဝဲ ဒုးဖျါထီၣ်ညီဝဲဒၣ်လၢ ကီၢ်ပယီၤပဒိၣ် န့ၢ်မးအကတၢၢ် ဒိးတၢ်ဃုထၢအကတၢၢ် ဒ်သိးလၢအပူၤကွံာ်န့ၣ်ဧါ. တၢ်သံကွၢ်န့ၣ်အိၣ်ထီၣ်ဝဲလၢတၢ်ကစီၣ်သန့ အတီၢ်ပှၤအါဂၤဟဲဟ့ၣ်ထီၣ်တၢ်ထံၣ် လၢကဲထီၣ်သးကီဒိၣ်မး တကြၢးလၢကလဲၤသးခုခုဒီး မင်းအောင်လှိုင် လၢကဟ့ၣ်လီၤက့ၤတၢ်စိတၢ်ကမီၤတခါလၢၤ. ဘၣ်မနုၤလဲၣ် အတၢ်သူၣ်အိၣ်သးအိၣ်နီၢ်ကီၢ်ကၢ် တၢ်သူၣ်လိာ်သးဘျၢတအိၣ်လၢအပူၤဘၣ်. ဒီးယိၤစ့ၢ်ကီးကကဲထီၣ်ဝဲဒၣ်အစုကဝဲၤတခါ မ့တမ့ၢ်ဘၣ်ကကဲထီၣ်ပျၢ် ကကဲထီၣ်ကျိဖးဒိၣ်တခါလၢ ပယီၤသူအီၤသ့ဧါ ပတဲတဘၣ်ဘၣ်နီၤ. ဘၣ်မတၤဒ်လဲၣ် တၢ်သံကွၢ်အိၣ်ထီၣ်ကဒီးဝဲဒ် လၢယိၤဘၣ်မၤတၢ်ဝဲအံၤ တလိၣ်တဲလၢၤဘၣ် ပသ့ၣ်ညါလီၤနီၤ. ခါခါအံၤန့ၣ် ယဒိးန့ၢ်ဘၣ်တၢ်ကစီၣ်လၢပှၤဟီၣ်ကဝီၤ လၢအအိၣ်လၢကီၢ်ပယီၤတကပၤလၢဖးအါ ကီၢ်ရ့ၣ်န့ၣ်မးန့ၣ် ကညီဖိကျါလဲၤ တလၢထီၣ်ဘၣ်ဖးအါကီၢ်ရ့ၣ်တစဲးဧါ. တလဲၤတလၢၤဘၣ်. ပှၤမ့ၢ်ထံၣ်ဝဲဒၣ်ပှၤဟးဒၢးကါမ့ၢ်ဂ့ၤ ဟးလၢခီၣ်မ့ၢ်ဂ့ၤ ပိာ်ခွါန့ၣ် မ့ၢ်အါဂၤန့ၣ် ပှၤဖီၣ်နၤ, ပှၤဖီၣ်နၤ ပှၤမၢနက့ၤကဲသုး, ပှၤဖီၣ်န့ၢ်ဆူၣ်နၤထံကီးလီၤ ခါအံၤန့ၣ်အီၤ. တမ့ၢ်လၢပူၤကွံာ်ဘၣ်ခါခါအံၤလီၤ. ပယီၤအသုးသ့ၣ်တဖၣ်ကဟးထီၣ်ဝဲလၢမုၢ်ဂီၤခီတစ့န့ၣ်, ဖဲလၢပှၤဘၣ်လဲၤဖံးလဲၤမၤဃုအီၣ်ဃးအီၣ်ဆၢကတီၢ်န့ၣ် မ့ၢ်ထံၣ်ဝဲဒၣ်န့ၣ် ဖီၣ်န့ၢ်ဝဲလီၤ. က့ၤဒုးကဲဝဲဒၣ်လၢသုး, အတၢ်ကစီၣ်ဝဲအံၤ မ့တမ့ၢ်လၢ အနီၢ်ကီၢ်ဘၣ် တတဲယ့ၢ်ဘၣ်နီၤ, အနီၢ်ကီၢ်ကၢ်လၢကဲထီၣ်သး တပှ့ၤဘၣ်ဘၣ် ပှၤအံၤပှၤနုာ်တဲပျးဝဲ အဝဲလဲၤလီၤဘၣ်ဝဲလၢအနီၢ်ကစၢ်ဒီး လဲၤဝဲတုၤတၢ်လီၢ်လၢ အအဲၣ်ဒိးလဲၤဝဲ လဲၤဝဲဒၣ် ဘၣ်ဒီးတဘူၣ်လၢၤက့ဘၣ် ပှၤအါဂၤလဲၤတဘူၣ်လၢၤဘၣ်. တၢ်ကစီၣ်ပာ်ဖျါဝဲဒ်န့ၣ်, အဝဲတၢ်ကစီၣ်လၢ ကီၢ်ပူၤတကပၤမး ပကတဲမးဒ်န့ၣ်, ကဲထီၣ်သးသ့ဒီး မ့ၢ်ဝဲဒၣ်နီၢ်ကီၢ်ကၢ် တၢ်သုးဖိသံၣ်ဖိလီၤစှၤဒီး အမၤဝဲတဘၣ်. မ့မ့ၢ်တဘၢဘၢန့ၣ်ညါဒီး တဲဒၣ်ထးခိၣ်ဘူၣ်ကတပျၢ်က့ၤဖိနီၤ, တၢ် အဝဲဖီၣ်န့ၢ်ဝဲ ဘၣ်ဃးလၢပှၤမၤညၣ်ဖိဒူၣ်တၢ်ပှၤ 60 ဖီခိၣ်လဲၤလဲၤဒီး မၤတၢ်ပ့ၢ်နီတမံၤဝဲလဲၣ်နီၤ, ဒုးကဲဝဲသုးတသ့ဘၣ်. ဘူၣ်ကတဲဖျဲးထီၣ်ဘၣ်ဖုးခီ, အခီပညီလၢ ကျဲးစၢး ဃ့ဝဲဒၣ်တၢ်မၤစၢၤလၢယိၤဒီး ယိၤစ့ၢ်ကီးအဲၣ်ဒိး ဘျၢလီၤဃုအစု အဲၣ်ဒိးအိၣ်ဒီးတၢ်စုလီၤဃုလၢ ကကျဲၤဘၣ်ကျဲၤမ့ၢ်က့ၤဝဲဒၣ်တၢ်ဃုထၢခိၣ်နၢ်တဘျီညါအံၤ ဆိကမိၣ်ဝဲ တၢ်ခဲလၢာ်ခဲဆ့န့ၣ် ကဂ့ၤထီၣ်က့ၤ ကပတုာ်ကွံာ်တၢ်ထီဒုၣ်ထီဒါတၢ်ခးလိာ်သးသ့ၣ်တဖၣ် မ့မ့ၢ်တၢ်ကစီၣ်သန့တခါအံၤ ပဲာ်ထံနီၤဖးဝဲကဲထီၣ်သးတသ့ဘၣ်, တၢ်မ့ၢ်မၤအသးဒ်အံၤ, ကဲထီၣ်သးတသ့ဘၣ်. ဒီးတကးစ့ၢ်ကီးဘၣ်, ရၢစံယါအသုးစ့ၢ်ကီးကဟဲမၤစၢၤအီၤ, ခဲကီးနီၤ, ဘၣ်ယိၣ်ဝဲဒၣ်လၢကကဲထီၣ်တၢ်ပူထီၣ်ထီဒုၣ်ထီဒါ ပဒိၣ်, ပမ့ၢ်တဲလိၤဟဲဒုးစၢၤတၢ်လီၤ. တၢ်လၢရၢစံယါသုးမ့ၢ်ဟဲ ပူတံၤမ့ၢ်ဆှၢလီၤသုးန့ၣ် အကသိဝဲဒၣ်တၢ်မနုၤလီၤ. ပှၤသုးဖိလၢဟဲသ့ၣ်တဖၣ် ကအိၣ်ဒၣ်တၢ်က control ကမၤစၢၤဝဲ technology လၢအပတီၢ်ထီလၢပယီၤမၤတသ့ဘၣ်သ့ၣ်တဖၣ် အိၣ်ဒၣ်တၢ်ဝဲန့ၣ်လီၤ. လၢဃုာ်ဒီးတၢ်စုတၢ်ကဝဲၤ လၢမူဖးဖီလၢပှၤဒၢးတအိၣ်ဘၣ်သ့ၣ်တဖၣ် ဒ်သိးပကိးမးလၢ drone လၢပတီၢ်ထီသ့ၣ်တဖၣ် တၢ်ဝဲအံၤတၢ် ပမ့ၢ်တဲ အစံးဒုး လၢတထံၣ်ဃုာ်ဘၣ်ဒ်သိး ပဟ့ၣ်တၢ်ဒိသိး Singapore, Indonesia, Malaysia သ့ၣ်တဖၣ် ကနံၤဘၣ်ခူသူၣ်ယိၤပဒိၣ်ဃးဃ့ဧါ ပတဲတဘၣ်ဘၣ်. နဲတၢ်ကစီၣ်သန့တခါအံၤန့ၣ် အဝဲဒၣ်ပဲာ်ထံနီၤဖးဝဲဒၣ်န့ၣ် ဖျါဖျါစ့စ့, ဖျါထီၣ်ဖးယွဲ နာ်က့ယဟဲကွဲးနီၣ်ဒီးယဟံးန့ၢ်ဟဲပာ်ဖျါထီၣ်က့ၤလၢအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်လၢ ဖျါထီၣ်သးလၢကီၢ်ကၠီၣ်တဲၣ်ပူၤ အဲၣ်ဒိးကဲထီၣ်ခၢၣ်စး ဒီးဘၣ်တၢ်ဃ့အီၤလီၤဆီ အဲၣ်ဒိးဘျၢလီၤအသးလီၤဆီ တၢ်ဘၣ်ယိၣ်န့ၣ်မ့ၢ်ဝဲဒၣ် ကဘၣ်ဝဲဒၣ် မ့ၢ်အီၤလၢအတၢ်လံၣ်န့ၣ်လီၤ. ထံဖိကီၢ်ဖိသးအုးဝဲဒ်န့ၣ် ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်သးအုးဝဲဒ်န့ၣ် လၢပဒိၣ်အတၢ်ပာ်ဖျါထီၣ် တၢ်ကပာ်ကဖၢလၢလၢပမၤစၢၤပစုလီၤဃုာ်လီၤ. ဟဲဂ့ၤလီၤန့ၣ် တၢ်နီၢ်ကီၢ်ဃီန့ၣ် မ့ၢ်တၢ်လီၤဟီၣ်စးဖးဒိၣ်ညါ လၢအိၣ်ဃူဝဲမ့ၢ်အီၤလၢ ပှၤတတူၢ်လိာ်နီၤ ကတဲမးပှဲၤအံၤလီၤ. ဆိကမိၣ်သးဒီပုၢ်ဝဲၢ်အီၣ်ကဘၣ်လီၤ. အဃိသတးန့ၣ် ဟ့ၣ်ထီၣ်သကိးတၢ်ထံၣ်စံးဘျုးဒီပုၢ်ဝဲၢ်လၢ comment စၢၤဒီး subscribe စၢၤ စုမုၢ်ကျၢၢ်ဒီး share စၢၤ ယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် စံးဘျုးသုအဒိၣ်အါ. ယွၤဆိၣ်ဂ့ၤဒီပုၢ်ဝဲၢ်ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.